စံးဘျုးကစၢ်ယွၤဒိၣ်မး လၢအဘျုးအဖှိၣ်ဘၣ်ပှၤ လၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ် တၢ်ဆၢကတီၢ်လၢပမူဒီးမၤလၤကပီၤဒ်ပကစၢ်ယွၤန့ၣ်လီၤ. ပတၢ်အိၣ်မူတနံၤဘၣ်တနံၤဃုာ်ဒီးကစၢ်ခရံာ်အတၢ်လဲၤကျဲအံၤန့ၣ် ပသ့ၣ်ညါလၢမ့ၢ်ဝဲဒၣ်ကစၢ်အတၢ်ဟ့ၣ်ဂံၢ်ဟ့ၣ်ဘါပှၤ အတၢ်ဆှၢပှၤအဃိဒီး ပလဲၤခီဖျိအသ့ တုၤလၢမုၢ်မဆါနံၤအဃိဒီး မ်ကစၢ်မံၤဘၣ်တၢ်စံးထီၣ်ပတြၢၤပတၢ်မၤလၤကပီၤအစိၤဃၣ်န့ၣ်တက့ၢ်. လီၤဆီဒၣ်တၢ်လၢတၢ်ဆၢကတီၢ်ခဲအံၤ, တၢ်ဆၢကတီၢ်ခဲအံၤန့ၣ် ယအဲၣ်ဒိးမၤလိသကိးလံာ်စီဆှံ, တမ့ၢ်တၢ်အသီဘၣ်, မ့ၢ်တၢ်လီၤလံၤဒီး မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. 1 မိၤၡ့အဆၢဒိၣ် 32 အဆၢဖိ 26 န့ၣ်စံးဝဲဒၣ်, ဒီးစံးဝဲဒၣ်, ပျၢ်ယၤတက့ၢ်, မိၤၡ့ဝါထီၣ်လံ. ဒီးစံးဝဲဒၣ်, နမ့ၢ်တဆိၣ်ဂ့ၤယၤဘၣ်ဒီး ယတပျၢ်နၤဘၣ်. ပသ့ၣ်ညါလၢ ပတၢ်အိၣ်မူ ပတၢ်လဲၤခီဖျိန့ၣ်, ပကလဲၤခီဖျိဒီးဘၣ်ကွၢ်ဆၢၣ်မဲာ်တၢ်အါမံၤ, ဒီးပလိၣ်ဘၣ်တၢ်အါမံၤ, ဒီးထီဘိန့ၣ် ပကွၢ်တၢ်ဆူပကစၢ်ယွၤအအိၣ်, ဒီးပဃ့တၢ်လၢပကစၢ်ယွၤအအိၣ်လီၤ. ခီဖျိလၢပသ့ၣ်ညါလၢ ကစၢ်ယွၤမ့ၢ်ကစၢ်ထဲတဂၤလၢမ့ၢ်ပှၤမၤစၢၤပှၤသ့လီၤ. ပမ့ၢ်ကွၢ်က့ၤ ထါစံးထီၣ်ပတြၢၤ 46 အဆၢဖိ 1 တုၤလၢ 11 န့ၣ်, ပတၢ်အိၣ်မူမ့ၢ်လဲလိာ်ဘၣ်ဆၣ် ဟီၣ်ခိၣ်မ့ၢ်လဲလိာ်ဘၣ်ဆၣ် ပီၣ်လဲၣ်ထံကစၢၢ်ကလိမ့ၢ်ဆဲးဆိထဲလဲၣ်ဘၣ်ဆၣ် ဟီၣ်ခိၣ်အံၤတၢ်မ့ၢ်မၤသးထဲလဲၣ်ဘၣ်ဆၣ်ဒီး ကစၢ်ယွၤလၢပဘါတဂၤအံၤန့ၣ် တလဲလိာ်ဝဲနီတဘျီဘၣ်. ပစံးဘျုးကစၢ်ယွၤလၢအအဲၣ်ပှၤအဃိ, ပစံးဘျုးကစၢ်ယွၤလၢအိၣ်ပူၤမၤစၢၤပှၤထီဘိအဃိန့ၣ်လီၤ. အဝဲအံၤမ့ၢ်ပကစၢ်လၢအအဲၣ်ပှၤတဂၤအသးန့ၣ်လီၤ. တၢ်မ့ၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ် အဲၣ်ဒၣ်ပှၤဒ်လီၤ. ညီနုၢ်ပဝဲဒၣ်နၤယၤကိးနီၢ်ဂၤဒဲး ပသူၣ်လီၤဘှံးသးလီၤတီၤလၢတၢ်အါမံၤအဃိန့ၣ်လီၤ. ဒီးလီၤဆီဒၣ်တၢ်လံာ်စီဆှံလၢယဖးထီၣ်ဖဲမုၢ်ခၢၣ်န့ၣ် 1 မိၤၡ့အဆၢဒိၣ် 32 အဆၢဖိ 26 န့ၣ်, ပသ့ၣ်ညါပဝဲကိးနီၢ်ဂၤဒဲးလီၤ. တၢ်ဆၢကတီၢ်အံၤမ့ၢ်တၢ်ကိၢ်တၢ်ဂီၤအဆၢကတီၢ်လၢကစၢ်ယၤကိာ်အဂီၢ်, ကက့ၤဆူအထံအကီၢ်, ဆူအဒီပုၢ်ဝဲၢ်အအိၣ်န့ၣ် ဘၣ်ယိၣ်လၢဒီပုၢ်ဝဲၢ်ကစၢ်အ့ၡၢ ကကူးတၢ်အၢလၢဖီခိၣ်လီၤ. ဖဲတၢ်သ့တၢ်လၢ်အိၣ်ဒီးအီၤန့ၣ်, မ်စီၤယၤကိာ်သုးကျဲၤပာ်စၢၤဝဲဒၣ်လီၤ. ပာ်သုးကျဲၤဝဲဒၣ်, ပှၤကဘၣ်လဲၤတၢ်ဒ်လဲၣ်, ပှၤကဘၣ်အိၣ်ဒ်လဲၣ်, ပှၤကဘၣ်အီၣ်ဒ်လဲၣ်, ခီပညီန့ၣ် တ group တ group န့ၣ် အဝဲကတဲာ်ကတီၤပာ်စၢၤဝဲလီၤ. မ့မ့ၢ်အဝဲနီၢ်ကစၢ်ဒၣ်ဝဲတ့ၢ်လၢလီၢ်ခံ, လၢမုၢ်နၤဆၢကတီၢ်န့ၣ် ပှၤကညီတဂၤကနိဒီးအီၤ, စီၤယၤကိာ်ကနိဒီးအီၤလၢာ်ဂံၢ်လၢာ်ဘါလီၤ. တမ့ၢ်ကနိဝဲတဆံးတက့ၢ်ဘၣ်, တမ့ၢ်ကနိဝဲတစဲးတမှဲဘၣ်, လၢာ်ဂံၢ်လၢာ်ဘါ, ဒ်သိးကန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. အတၢ်ကတိၤလၢစံးဝဲဒၣ် နမ့ၢ်တဆိၣ်ဂ့ၤယဲ တပျၢ်နၤဘၣ်. တၢ်ဆိၣ်ဂ့ၤလၢစီၤယၤကိာ်သးလီဖဲဆၢကတီၢ်န့ၣ်မ့ၢ်တၢ်မနုၤလဲၣ်. မ့ၢ်စီၤယၤကိာ်သးလီဝဲ ကုၢ်အပှၤဝဲ, တမ့ၢ်ဘၣ်, ကုၢ်အပှၤအိၣ်လံ. မ့ၢ်စီၤယၤကိာ်သးလီဝဲဒၣ်အဖိအမါ, တမ့ၢ်ဘၣ်, ဖိမါအိၣ်လံ. မ့တမ့ၢ်ဘၣ်ဆၣ်ဖိကီၢ်ဖိတခီဧါ, တမ့ၢ်ဘၣ်, ဆၣ်ဖိကီၢ်ဖိအိၣ်ဒီဒူၣ်လီၤ. မ့ၢ်တၢ်မနုၤလဲၣ်လၢစီၤယၤကိာ်သးလီဒုးဝဲတၢ်ဆိၣ်ဂ့ၤန့ၣ်, ဒ်ပသ့ၣ်ညါတ့ၢ်အသိးလီၤ. စီၤယၤကိာ်အိၣ်ဒီးတၢ်ဘၣ်ယိၣ်တၢ်ကိၢ်တၢ်ဂီၤလၢဟံၣ်ဖိဃီဖိဒူၣ်ဖိထၢဖိဒၣ်ဝဲလၢမ့ၢ်အဒီပုၢ်ဝဲၢ်စီၤအ့ၡၢ ဒ်သိးကအိၣ်ဘၣ်မုာ်မုာ်ခုၣ်ခုၣ်, ကက့ၤထံၣ်ဘၣ်ဒီပုၢ်ဝဲၢ် ပှဲၤဒီးတၢ်သူၣ်ခုသးခုအဂီၢ်လီၤ. ခီဖျိလၢစီၤယၤကိာ် ကျဲးစၢးကနိဒီးယွၤအကလူးသပှၢ်ကတၢၢ်အဃိဒီး, ဒီးဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. ဘၣ်ဆၣ်ဒီးကစၢ်ယွၤမၤလီၤတံၢ်န့ၢ်စီၤယၤကိာ်တၢ်တမံၤ, စီၤယၤကိာ်အကံၢ်ဒုးအထူၣ်အဆၢန့ၣ် ဘၣ်ဒိကွံာ်လီၤ. တၢ်ဝဲအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤစီၤယၤကိာ်ထီဘိလၢ အသုတလဲၤတၢ်လၢအဂံၢ်အဘါဒၣ်ဝဲတဂ့ၤအဂီၢ်, မ့မ့ၢ်ကဘၣ်လဲၤတၢ်လၢကစၢ်ယွၤဂံၢ်အဘါ, ဒိးသန့ၤသးလၢကစၢ်ယွၤလၢာ်ဂံၢ်လၢာ်ဘါန့ၣ်လီၤ. ပတၢ်ကနိဒီးကစၢ်ယွၤတမ့ၢ်တၢ်လၢအညီစ့ၢ်ကီးဘၣ်. ဘၣ်ဆၣ်ဒီးပှၤလၢအိၣ်ဒီးတၢ်နာ်န့ၣ် တၢ်မၤအသးသ့လၢအဂီၢ်ခဲလၢာ်စ့ၢ်ကီးလီၤ. မၤကူးအဆၢဒိၣ် 9 အဆၢဖိ 23. တၢ်လၢဒုးသ့ၣ်နီၣ်ထီၣ်က့ၤပှၤလၢဆၢကတီၢ်ခဲအံၤန့ၣ် မ့ၢ်ပအိၣ်ဒီးတၢ်ဘၣ်ယိၣ်ကိၢ်ဂီၤတမံၤမံၤဧါ. မ့ၢ်ပကနိးဘူးဒီးကစၢ်ယွၤဒ်သိးပကဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်ဆံးအါလံလဲၣ်. ပသးအိၣ်ဟ့ၣ်ဂံၢ်ဟ့ၣ်ဘါ လိၣ်ပသးဒ်စီၤယၤကိာ်လိၣ်ဘၣ်တၢ်ဆိၣ်ဂ့ၤတမံၤအသိးန့ၣ်, ကနိးဝဲလၢာ်ဂံၢ်လၢာ်ဘါ, သ့ၣ်ညါဝဲမ့ၢ်တၢ်လၢအကီလီၤ. ဘၣ်ဆၣ်ဒီးကျဲးစၢးဝဲလၢာ်သး, ဒ်အစံးဝဲ, နမ့ၢ်တဆိၣ်ဂ့ၤယၤ ယတပျၢ်နၤဘၣ်. 1မိၤၡ့အဆၢဒိၣ်33 အဆၢဖိ4န့ၣ်စံးဝဲဒၣ်, ဒီးစီၤအ့ၡီၤဃ့သဂၢၢ်အီၤ, ဒီးဖိးအီၤ, ဒီးထိၣ်လိာ်တီၢ်အသးလၢအကလိၤ, ဒီးနမူအီၤဒီးအမဲာ်ထံလီၤတကူာ်သ့ၣ်လီၤ. ခီဖျိစီၤယၤကိာ်ကနိးတ့ၢ်ဒီးကစၢ်ယွၤအဃိ စီၤအ့ၡီၤမၤဃူမၤဖိးလိာ်အသးဒီးဒီပုၢ်ဝဲၢ်စီၤယၤကိာ်န့ၣ်လီၤ. အဝဲအံၤန့ၣ် ကစၢ်ယွၤစံးဆၢစီၤယၤကိာ်အတၢ်ထုကဖၣ်လီၤ. ဘၣ်ဆၣ်ဒီးတၢ်လၢပာ်သူၣ်ပာ်သးန့ၣ်, တၢ်လၢစီၤယၤကိာ်ဘၣ်ဆိၣ်ဂ့ၤဝဲန့ၣ်, ထဲဒၣ်အဒီပုၢ်ဝဲၢ်အတၢ်ဃူတၢ်ဖိးတမံၤလီၤဧါ, တမ့ၢ်ဘၣ်. အါန့ၢ်အဝဲန့ၣ်န့ၣ် စီၤယၤကိာ်ကဲထီၣ်ပှၤကလုာ်တဖၣ်အပၢ်, လၢဘၣ်တၢ်ဆီတလဲက့ၤအမံၤဆူ စီၤအံၣ်စရ့လးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, သးဟးဂီၤတဂ့ၤ. ပကစၢ်ယွၤန့ၣ်ပှဲၤဒီး တၢ်အဲၣ်တၢ်သးအိၣ်ပှၤ, အဲၣ်ဒိးဆိၣ်ဂ့ၤပှၤ လၢတၢ်အါမံၤလီၤ. ဘၣ်ဆၣ်သနာ်က့ဒီး ပမ့ၢ်တကျဲးစၢးဒီးကနိးဒီးအီၤဘၣ်, ပမ့ၢ်တကျဲးစၢးဒီးရ့ဒီးအီၤဘၣ်ဒီး ကစၢ်ယွၤကပာ်ဖျါထီၣ်တၢ်အဲၣ်လၢပဖီခိၣ်အဘျီတဖၣ်အဘျီ ဘၣ်ဆၣ်သနာ်က့ ပတသ့ၣ်ညါဘၣ်. မ့ၢ်နသ့ၣ်ညါလၢကစၢ်ယွၤအဲၣ်နၤဆံးအါလဲၣ်စ့ၢ်ကီးဧါ. မ့ၢ်နသ့ၣ်ညါလၢခရံာ်တူၢ်တၢ်လၢနဂီၢ်ဆံးအါလဲၣ်စ့ၢ်ကီးဧါ. မ့ၢ်နသ့ၣ်ညါစ့ၢ်ကီးလၢကစၢ်ခရံာ်ပှ့ၤက့ၤနၤလၢတၢ်ဒဲးဘးပူၤစ့ၢ်ကီးဧါ. မ့ၢ်ပကနိးဘူးဒီးပကစၢ်ယွၤပှဲၤဘျီဒ်လဲၣ်. ဒီးပတၢ်ကနိးသ့ၣ်တဖၣ်လၢပကနိးတ့ၢ်န့ၣ် ကစၢ်ယွၤဆိၣ်ဂ့ၤတ့ၢ်နၤ လၢနတၢ်လိၣ်ဘၣ်ဖီခိၣ်ဆံးအါလံလဲၣ်, သ့ၣ်နီၣ်ထီၣ်က့ၤတက့ၢ်. လၢတၢ်န့ၣ်အဃိဒီးပစံးဘျုးကစၢ်ယွၤလီၤ. ကစၢ်ယွၤန့ၣ် တလဲၤသဒၣ်ပှၤနီတဘျီဘၣ်. ကစၢ်ယွၤမ့ၢ်ဒၣ်ပတၢ်သန့ၤအလီၢ်လၢပဂီၢ်ထီဘိန့ၣ်လီၤ. ကစၢ်ယွၤမ့ၢ်ဒၣ်ပတၢ်စံးဆၢလၢပဂီၢ်ထီဘိန့ၣ်လီၤ. ပှၤလၢသန့ၤသးလၢယွၤလၢတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ယံးရမံယၤအဆၢဒိၣ်17 အဆၢဖိ7, မ့မ့ၢ်လၢခံခါကျိာ်န့ၣ်စံးဝဲဒၣ်, မ့မ့ၢ်ပှၤလၢအပာ်တၢ်နာ်လၢယပူၤန့ၣ် ယကဆိၣ်ဂ့ၤအီၤန့ၣ်လီၤ. မ့မ့ၢ်ပှၤလၢအပာ်တၢ်နာ်လၢယပူၤန့ၣ် ယကဆိၣ်ဂ့ၤအီၤန့ၣ်လီၤ. တနံၤဘၣ်တနံၤ ပတၢ်အိၣ်မူဃုာ်ဒီးကစၢ်ခရံာ် ပဆိၣ်ဂ့ၤဆိၣ်ဝါလီၤသကိးပသးလီၤ. လၢနကဘၣ်အမုာ်, နကအိၣ်ဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးနီၢ်သးခံမံၤခံလီၤ. ဒီးတၢ်လၢနလိၣ်ဘၣ်အီၤလၢဆၢကတီၢ်မုၢ်မဆါနံၤညါအံၤန့ၣ်မ့ၢ်တၢ်မနုၤလဲၣ်. ဒ်စီၤယၤကိာ်စံးဝဲဒၣ်, နမ့ၢ်တဆိၣ်ဂ့ၤယၤ ယတပျၢ်နၤဘၣ်န့ၣ်ဒီး, မ်ပကကနိးဒီးကစၢ်ယွၤ, နလိၣ်ဘၣ်တၢ်အိၣ်ဆူၣ်အိၣ်ချ့ဧါ, နလိၣ်ဘၣ်တၢ်ဂံၢ်တၢ်ဘါ, လိၣ်ဘၣ်တၢ်ဃူတၢ်ဖိး, လိၣ်ဘၣ်တၢ်အဲၣ်တၢ်ကွံဧါ, ကနိးဒီးကစၢ်ယွၤဒီးကစၢ်ယွၤကဟ့ၣ်ပှၤတၢ်လၢပလိၣ်ဘၣ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤနၤလၢနတၢ်အိၣ်မူတၢ်လဲၤကျဲတနံၤဘၣ်တနံၤ မ်ကစၢ်ခရံာ်အသးမုၢ်စီဆှံကလီၤဘၣ်လၢနထူၣ်တီၤန့ၣ် မ့ၢ်ပတၢ်ဆိၣ်ဂ့ၤဆိၣ်ဝါလၢသကိးပသးန့ၣ်လီၤ. အၤမ့ၣ်.